တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဂီၤလၢအဂ့ၤ, ဒီးဒ်န့ၣ်အသိးပဝဲမိၢ်ပၢ် ဒီပုၢ်ဒီဝဲၢ်တနီၤအဂီၢ်ဒုးကမ့ၢ်ဝဲဒၣ် နံၤလၢအဂ့ၤ ဒီးနၤလၢအဂ့ၤန့ၣ်လီၤ. ဒီးတၢ်အဆိကတၢၢ်န့ၣ် သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်အသးတတုၤဘၣ် ယနီၢ်ကစၢ်ဒၣ်ဝဲဒီးယတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. ဒီးအဘူးကတၢၢ်တနၤညါအံၤ ပဖုပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢယကဆၢထၢၣ်ဘၣ်လၢ ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်အမဲာ်ညါ, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး ခီဖျိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ, ဒီးယစံးဘျုးဘၣ်စ့ၢ်ကီး ပဝဲၢ်မုၣ်သရၣ်မုၣ် မူဒါအဝဲနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးအပူၤကွံာ် အဝဲနီၢ်ကစၢ်ဒၣ်ဝဲ ဆဲးယၤကွဲးဒီးနၤဒီးအဝဲတဲဒၣ် တနွံညါအံၤန့ၣ် သးကဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ယနီၢ်ကစၢ်ဒၣ်ဝဲ လီၤဂာ်ဒ်သိး ယသးဃၢဘီဒုန့ၣ် ယအဲၣ်ဒိးသူၣ်ဆၢသူၣ်ကတီၢ်ဘၣ်နီၤ, ယတဲအီၤလၢ ယကမၤနးလၢခၢၣ်ကၢၣ်တနွံဘၣ်နီၤ ကသ့ဧါဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ယတဲအီၤဒ်န့ၣ်ဝံၤဒီး လီၤဂာ်ဒ်သိးယသးတမံဘၣ်, ယသးအခီၣ်ရှံၣ်န့ၣ်ဘၣ်နီၤ, ဟ့ၣ်ယၤတၢ်ဆိကမိၣ်ဒီးအဝဲဆှၢယၤတဲဒ်လဲၣ်နီၤ ဖဲအပူၤကွံာ်ဘၣ်နီၤ, ဖဲအပူၤကွံာ် နွံလၢဖဲအသီ 10 ဖဲန့ၣ်ဘၣ်နီၤ, ယနီၢ်ကစၢ်ဒၣ်ဝဲ ယဘၣ်ဒိ cycle accident ဘၣ်နီၤ, ဒီး cycle accident ဖိခါန့ၣ် ဒီးတၢ်တခါလၢယဘၣ်အုၣ်က့ၤယသးန့ၣ် မ့ၢ်ကစၢ်ယွၤအဘျုးအဖှိၣ်ဒိၣ်မး, ဘၣ်မနုၤအဃိသတးလဲၣ် လၢတၢ်တပလီၢ်သူၣ်ပလီၢ်သး ယနီၢ်ကစၢ်ဒၣ်ဝဲ ယတကဲဘျုးကဲဘဲနီတဘျီဘၣ်, ဒီးပမ့ၢ်ဟးစ့ၢ်ကီး တမ့ၢ်လၢပဝဲသ့ၣ်တဖၣ် ပမီ cycle န့ၣ် တမ့ၢ်လၢဟိ ပာ်လၢဒ်သိးပှၤကတဲလဲၣ် ပှၤလၢ အကျွမ်းဒီးမီပသ့ၣ်ဘၣ်နီၤ တပျုာ်တပျၢ် ပဝဲသ့ၣ်တဖၣ် ပတပာ်အီၤဒ်န့ၣ်စ့ၢ်ဘၣ်. ဒီးဖဲန့ၣ် အသီ 10 န့ၣ် ကဘၣ်ဖဲမုၢ်ယဲၢ်နံၤဟါ, ဒီးယနီၢ်ကစၢ်ဒၣ်ဝဲ ယဟးထီၣ်ဒီးယတံၤသကိး ပသးလဲၤဆူဝ့ၢ်ပူၤ, ဒီးဖဲန့ၣ်ဆၢကတီၢ်န့ၣ်နီၤ လၢတၢ်တပာ်သူၣ်ပာ်သးအီၤန့ၣ် ပှၤဟဲတြိာ်ဝၤ, ပှၤဟဲတဲဝၤ, ပှၤဟဲဝၤနုာ်ကၠိပသ့ၣ်ဝၤဘီဒုန့ၣ်နီၤ ယနီၢ်ကစၢ်ဒၣ်ဝဲ ယဖျီၣ်လီၤတဲာ်ပသ့လၢ cycle ဖီခိၣ် ဒီးယဖျီၣ်ဝံၤလၢယသကိးတဂၤန့ၣ်အမဲာ်ညါ, အဝဲနီၢ် cycle, ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်လၢယပလၢၢ်ဘၣ်က့ၤကစၢ်ယွၤအဘျုးအဖှိၣ်ဘၣ်နီၤ, ကစၢ်ယွၤပာ်မူယၤ, မ့တမ့ၢ်လၢကစၢ်ယွၤအဃိနီၤ ယခိၣ်သးဃံတဖျၢၣ်အံၤန့ၣ်နီၤ ကဘၣ်ဒိဘၣ်ထံးက တၢ် cycle အိးထီၣ်လဲတပာ်ဘၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ လၢယဘၣ်စံးဘျုးက့ၤကစၢ်အဘျုးအဖှိၣ်ဒိၣ်မးလၢ ယခိၣ်သးဃံန့ၣ် ယပလၢၢ်ကွၢ်က့ၤအဆိကတၢၢ်လီၤ. ယခိၣ်သးဃံန့ၣ် တဘၣ်ဒိဘၣ်ထံးဒံးဘၣ်နီၤ, ယမဲာ်ဖိဒု မူၤတရံးအသးဘၣ်နီၤ, ဘၣ်ဆၣ်သနာ်က့ဒီး ယသ့ၣ်ညါလၢယဂဲၤဆၢထၢၣ်ဒုန့ၢ်ဒံး, ဘီယဂုာ်ကျဲးစၢးဂဲၤဆၢထၢၣ်ဘီဒု ယခီၣ်ဒ့ဒုကိၢ်အူစ့ၢ်ဒီး ယသးပူၤဒုဆိကမိၣ်ဒု ယခီၣ်ဒ့ဒုကပိာ်လံပိာ်ခီလံနီၤ, ဘၣ်ဆၣ်သနာ်က့ ယခိၣ်တဖျၢၣ်အီၤဒုန့ၣ် တဘၣ်တၢ်နီတမံၤဒံးဘၣ်ဘီဒုန့ၣ် ယဂဲၤဆၢထၢၣ်ဘီဒုန့ၣ် ပဒီတံၤသကိးခံဂၤ ပကတဲလဲၣ် လၢအချ့လီၤ ပဂဲၤဆၢထၢၣ်န့ၢ်ဒံးအဃိသတးဒီး ပဝဲသ့ၣ်တဖၣ်န့ၣ်နီၤ ပတဲလၢပကက့ၤဆူဟံၣ်လီၤနီၤ, ပတလဲၤဆူဝ့ၢ်ပူၤလၢၤဘၣ်နီၤ. ဘီဖဲန့ၣ်အဆၢကတီၢ်န့ၣ်နီၤ ပဟဲက့ၤတုၤဘၣ်လၢဟံၣ်ဘၣ်နီၤ, ဒီး ပမ့ၢ်တဲလၢအပူၤန့ၣ် ယနီၢ်ကစၢ်ဒၣ်ဝဲ ယစံးဘျုးကစၢ်ယွၤနီၤ, ယတဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်ဘၣ်, ဒီးတၢ်ခဲလၢာ်စ့ၢ်ကီးနီၤ ယနာ်လၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, ဒီးကစၢ်ယွၤဟ့ၣ်ဒံးယၤတၢ်မူအသါ လၢယကမၤဘၣ်ဒံးအတၢ်ဖံးတၢ်မၤန့ၣ်လီၤ. အဃိသတးဒီး ဖဲန့ၣ်အဆၢကတီၢ်န့ၣ် ယတဲ ယဝဲၢ်မုၣ်သရၣ်မုၣ်မူဒါဝဲန့ၣ် ယသးတမံဘၣ်ဘီ ယက့ၤတဲကျၢက့ၤရီဘၣ်နီၤ, ယတဲ ယကမၤလီၤဘၣ်နီၤ, တနွံညါအံၤန့ၣ် ယကမၤလီၤဘၣ်မနုၤအဃိသတးလဲၣ်ဆိုတော့ ယသးတၢ်ဆိကမိၣ်န့ၣ် ဆှၢယၤလၢ ပမုၢ်နံၤမုၢ်သီန့ၣ် တအိၣ်လၢပစုပူၤဘၣ်နီၤ, ဘၣ်သ့ၣ်သ့ၣ် ပသးသမူကထွါထီၣ်ဧါ, ခဲမဟါကၢဧါဒီး အဃိသတးဒီး ကဒီး ပတမၤဘၣ်ကစၢ်ယွၤအတၢ်ဖံးတၢ်မၤဒီးအံၤဘၣ်နီၤ, တမ့ၢ်တၢ်လၢကဟ့ၣ်ပှၤတၢ်သူၣ်မံသးမံဘၣ်. အဃိသတးဒီး ဖဲန့ၣ်ဆၢကတီၢ်န့ၣ် ယက့ၤတဲက့ၤ ဒီးယကမၤနီၤ, ယကမၤက့ၤလီၤနီၤ. အဃိဘီဖဲန့ၣ်ဆၢကတီၢ်န့ၣ်နီၤ ယနီၢ်ကစၢ်ဒၣ်ဝဲ ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢယဆၢထၢၣ်ဘၣ်ဒ်လၢ ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်အမဲာ်ညါ ပှဲၤဒီးတၢ်ဂံၢ်တၢ်ဘါ အဃိဒီးယစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ်နီၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်အဂီၢ် ပကဟံးန့ၢ်က့ၤသးတၢ်ဂံၢ်တၢ်ဘါ, ဒီးဖဲန့ၣ်ဆၢကတီၢ်န့ၣ် ဆိကမိၣ်လၢယကဘၣ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါ ပမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ဂ့ၢ်လၢမနုၤလဲၣ်န့ၣ်နီၤ. ဒီးတလါညါအံၤန့ၣ် ဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအသိးဒီး ပဝဲသ့ၣ်တဖၣ်ဒုး ပနၢ်ဟူတ့ၢ်လံ ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်ဒုးအါမး ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ် သိၣ်လိနဲၣ်ယုာ်ပှၤ ထူၣ်စုနဲၣ်ကျဲပှၤ, ဒီးပဝဲသ့ၣ်တဖၣ်န့ၣ် ပနၢ်ဟူတ့ၢ်လံ, ဒီးပအိၣ်မူတ့ၢ်လံ, ပလဲၤခီဖျိတ့ၢ်လံ, ဘၣ်ဆၣ်သနာ်က့ဒီး ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ပကမၤလိဒီး ဒုးသ့ၣ်နီၣ်ထီၣ်လိာ်သကိးက့ၤပသး, ဒီးတၢ်လၢခရံာ်ဖိဟံၣ်ဖိဃီဖိန့ၣ် တဘၣ်မ့ၢ်ထဲလၢ ခရံာ်ဖိဟံၣ်ဖိဃီဖိအလါအပူၤဘၣ်, မ့ၢ်တခီန့ၣ် ထီဘိဒီးထီဘိ တနံၤဘၣ်တနံၤပတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိ လၢကဘၣ်ကဲထီၣ်ဒိဂ့ၤတဲာ်ဘၣ်န့ၣ်လီၤ. အဃိသတးဒီး ခရံာ်ဖိဟံၣ်ဖိဃီဖိအလါအီၤန့ၣ် ဒ်သိးလၢပဝဲသ့ၣ်တဖၣ် ပကသ့ၣ်နီၣ်ထီၣ်က့ၤ ပတၢ်အိၣ်မူ ပတၢ်မ့ၢ်တၢ်သ့ၣ်တဖၣ် ဒ်သိးလၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. အဃိသတးဒီးဒ်မုၢ်က ပသရၣ်မုၣ်ပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲဒၣ်လံာ်စီဆှံ ခံတီၤ လၢအမ့ၢ်ဝဲဒၣ် ညီနုၢ်ပဝဲသ့ၣ်တဖၣ် ပ နၢ်ဟူတ့ၢ်လံအီၤလီၤ. ထါစံးထီၣ်ပတြၢၤ 127 အဆၢဖိ 1 န့ၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီလီၤ. ဒီးဖဲထါစံးထီၣ်ပတြၢၤ 128 အဆၢဖိ 1 န့ၣ် ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး တနံၤညါအံၤ ပကမၤလိသကိး ဒ်သိးပဝဲသ့ၣ်တဖၣ် ခရံာ်ဖိဟံၣ်ဖိဃီဖိ လၢပအိၣ်မူလၢ ဟံၣ်ဒူၣ်ဃီထၢတဒူၣ်အပူၤန့ၣ် ဒ်သိးပဝဲ ဟံၣ်ဒူၣ်ဃီထၢဖိသ့ၣ်တဖၣ်န့ၣ် ပကအိၣ်ဒီးတၢ်ဃူတၢ်ဖိး ဒ်လဲၣ်န့ၣ် ပကမၤလိသကိးဝဲဒၣ်ဘၣ်ဃးဒီးတၢ်သံကွၢ်တခါအံၤအဖီခိၣ်နီၤ, ပကဘၣ်အိၣ်မူဃူဖိးလၢဟံၣ်ပူၤဃီပူၤဒ်လဲၣ်. ဘၣ်ဃးဒီးတၢ်ဂ့ၢ်ဖိတခါအံၤလၢတၢ်သံကွၢ်တခါအံၤအဖီခိၣ်န့ၣ် ယနီၢ်ကစၢ်ဒၣ်ဝဲ ပကဒုးသ့ၣ်နီၣ်ထီၣ်လိာ်သကိးက့ၤပသး ပတၢ်ဂ့ၢ်ဖိသ့ၣ်တဖၣ်ဒုး မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့ဒီး တၢ်လၢတၢ်ယိယိဖိ တၢ်လၢအရှဲ ဘၣ်ဆၣ်သနာ်က့န့ၣ် တဘျီဘျီ ပတဲလၢပတကတဲလဲၣ် စၢ်တွ့ဒီးလဲၣ်တွ့န့ၣ်တဒ်သိးဘၣ်. တၢ်လၢစၢ်တွ့အီၤန့ၣ် ပမ့ၢ်ဖးအီၤန့ၣ် ပတိၢ်န့ၢ်အီၤညီ ဒီးပသးပ့ၤနီၣ်အီၤချ့ ဒီးမ့မ့ၢ်လၢလဲၣ်တွ့အီၤန့ၣ် ပမၤအီၤဒီးကီ ဘၣ်ဆၣ်သနာ်က့ဒီး ပတိၢ်န့ၢ်အီၤတစိၤသးဘၣ်နီၤ. အဃိသတးဒီး ဖဲပအိၣ် ပမၤလိတၢ်ဒီးကၠိဆၢကတီၢ်န့ၣ် ဘၣ်ဃးဒီး chemistry န့ၣ် ပဝဲသ့ၣ်တဖၣ် ပကဘၣ်မၤဝဲဒၣ်စၢ်တွ့လဲၣ်တွ့ တုၤမ့ၢ်ပဖး စၢ်တွ့အဆၢကတီၢ်ဒုန့ၣ် ပဝဲသ့ၣ်တဖၣ်ဒုန့ၣ် ပတိၢ်န့ၢ်အီၤဘၣ်နီၤ, ပတိၢ်န့ၢ်အီၤညီလီၤ. ဘၣ်ဆၣ်တုၤမ့ၢ်ပလဲၤလီၤလၢလဲၣ်တွ့ဘၣ်ဒုန့ၣ် ပဟးမၤကမူၣ်ကမၣ်တၢ် ကဲထီၣ်တၢ်ကီတၢ်ခဲ ဘၣ်ဆၣ်သနာ်က့ဒီး ခီဖျိလၢပမၤပမၤအါဘၣ်ဒုန့ၣ် တၢ်လၢလဲၣ်တွ့တခါန့ၣ် ပတိၢ်န့ၢ်ဖံးဃာ်အီၤဘၣ်နီၤ, တစိၤသးလီၤဘၣ်နီၤ. အဃိသတးဒီး ဘၣ်ဃးဒီး တၢ်လၢခရံာ်ဖိဟံၣ်ဒူၣ်ဃီထၢနာ်က့န့ၣ် ဒ်သိးပဝဲသ့ၣ်တဖၣ် ပတဲလၢ ပကတဲလဲၣ် ပထးခိၣ်ပတၢ်ကတိၤဘၣ်နီၤ, ပတဲဒုညီ ပတဲအီၤဒုညီ ဘၣ်ဆၣ်သနာ်က့ ပကလူၤထွဲ ပကမၤထွဲက့ၤအီၤဒု မ့ၢ်တၢ်လၢအကီဝဲဒိၣ်မးလီၤ. ပဝဲတဂၤဘၣ်တဂၤဘၣ်နီၤ, ပဝဲနးနးယၤယၤလီၤ. ပလူၤအီၤတထီၣ်ဘးဘၣ်, ဘၣ်ဆၣ်သနာ်က့ဒီး အလီၢ်အိၣ်လၢပကဘၣ်မၤလီၤဘၣ်နီၤ, ပကဘၣ်ကျဲးစၢးမၤလီၤ. အဃိသတးဒီး တနံၤညါအံၤန့ၣ် ဒ်သိးပဝဲ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ပကအိၣ်ဃူအိၣ်ဖိးန့ၣ် ပကဘၣ်မၤအီၤဒ်လဲၣ်န့ၣ်နီၤ, ဘၣ်ဃးဒီးကစၢ်ယွၤအတၢ်မၤလိာ် လၢပဝဲဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် ယနီၢ်ကစၢ်ဒၣ်ဝဲ သးအိၣ် ဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်န့ၣ်လီၤ. ဖဲပအိၣ်မူလၢဟီၣ်ခိၣ်ချၢန့ၣ် ပသ့ၣ်ညါလီၤ တၢ်လၢအရ့ဒိၣ် ဒီးတၢ်လၢအကၢပှ့ၤကၢကလံၤသ့ၣ်တဖၣ်န့ၣ် ပကဘၣ်ဟံးန့ၢ်အီၤမူဒါသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးလၢတၢ်အရ့ဒိၣ်ဒီးတၢ်လၢအကၢပှ့ၤကၢကလံၤအကျါန့ၣ် တၢ်လၢပဝဲသ့ၣ်တဖၣ် ပကဘၣ်ဟံးန့ၢ်အီၤမူဒါန့ၣ် ဟံၣ်ဖိဃီဖိစ့ၢ်ကီးမ့ၢ်တၢ်တခါလၢအရ့ဒိၣ်လၢပကဘၣ်ဟံးန့ၢ်ဝဲဒၣ်မူဒါန့ၣ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ကွၢ်က့ၤမုၢ်မဆါတနံၤအံၤ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကထံၣ်ဘၣ်လၢ အိၣ်လီၤမုၢ်လီၤဖး အိၣ်လီၤပြံလီၤပြါ ဒီးတကးဒံးဘၣ် ပဝဲပှၤစူၢ်က့ၤနာ်က့ၤတၢ်ဖိ ပှၤစူၢ်က့ၤနာ်က့ၤတၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်ဒၣ်လဲာ်န့ၣ်နီၤ ပဝဲသ့ၣ်တဖၣ်န့ၣ် ပထံၣ်ဘၣ်လၢ တနီၤနီၤန့ၣ် ခီဖျိလၢတၢ်တဘၣ်လီၢ်ဘၣ်စးအဃိသတးဒီး ဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်လီၤမုၢ်လီၤဖး တၢ်ဟးဂူာ်ဟးဂီၤသ့ၣ်တဖၣ် ဒီးပမ့ၢ်ကွၢ်က့ၤ ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် ဘၣ်မနုၤအဃိသတးလၢဘၣ်ကဲထီၣ်အသးဒ်အံၤလဲၣ်. အန့ၣ်ဟဲခီဖျိသးလၢ ပသ့ၣ်ညါလၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ် တသ့ၣ်ညါလီၤတံၢ်ဝဲဒၣ် ကစၢ်ခရံာ်အတၢ်တိာ်အတၢ်ပညိၣ် တသ့ၣ်ညါလီၤတံၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒီး ပကတဲလဲၣ် တသ့ၣ်ညါလီၤတံၢ်ဝဲဒၣ် ကစၢ်ယွၤအတၢ်ပညိၣ်အိၣ်လၢ အဝဲသ့ၣ်တဖၣ်အဖီခိၣ်ဒ်လဲၣ်န့ၣ် ခီဖျိလၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤန့ၣ် တသ့ၣ်ညါဝဲအဃိသတးဒီး ပကထံၣ်ဘၣ်လၢ မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်အတၢ်လံၣ်န့ၢ်လီန့ၢ်အီၤသ့ၣ်တဖၣ်အံၤန့ၣ် န့ၢ်ဝဲဒၣ်ညီဝဲဒၣ်န့ၣ်လီၤ. အဃိသတးဒီး လၢတၢ်န့ၣ်အဃိသတးဒီး ပဝဲခရံာ်ဖိဟံၣ်ဖိဃီဖိ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒ်သိးပသုတတုၤဆူမုၣ်ကီၤလံၢ်အတၢ်လံၣ်န့ၢ်လီန့ၢ်အပူၤတဂ့ၤအဂီၢ်န့ၣ် တနံၤညါအံၤ ပဝဲသ့ၣ်တဖၣ် ပကမၤလိသကိး ဒီးပကပလီၢ်က့ၤပသးဘၣ်နီၤ ဒ်သိးပဟံၣ်ဖိဃီဖိ ကဘၣ်ဆိၣ်ဂ့ၤဆိၣ်ဝါ ဒီးကမၤနၢၤတၢ် ကအိၣ်မူဒ်တၢ်ဘၣ်ယွၤအသးအဂီၢ်န့ၣ် ပကမၤလိဒုးသ့ၣ်နီၣ်ထီၣ်လိာ်သကိးက့ၤပသး ခီဖျိကစၢ်ယွၤအတၢ်မၤလိာ်ဖိ ဖုၣ်ကိာ်ဖိဃုထံၣ်န့ၣ်လီၤ. ဒီးတၢ်တၢတထံၣ်န့ၣ် ဟံၣ်ဖိဃီဖိကဘၣ်အဲၣ်လိာ်ကွံလိာ်အသးလီၤ. ဒီးဘၣ်ဃးဒီးတၢ်အဲၣ်တၢ်ကွံတခါဒုး ပတဲအါအလီၢ်တအိၣ်ဘၣ်, ထီဘိဒီးထီဘိဒုးန့ၣ် ပဝဲသ့ၣ်တဖၣ် ပတဲတ့ၢ်လံ ဒီးပသ့ၣ်ညါတ့ၢ်လံ တၢ်လၢတၢ်အဲၣ်တၢ်ကွံဒုးမ့ၢ်တၢ်လၢအရ့ဒိၣ်လီၤ. အဃိသတးဒီးလၢဟံၣ်ဖိဃီဖိဒူၣ်ဖိထၢဖိတဒူၣ်အပူၤန့ၣ် ဒ်သိးကအိၣ်ဒီးတၢ်ဃူတၢ်ဖိး အဂီၢ်န့ၣ် တၢ်အဲၣ်တၢ်ကွံတခါအံၤစ့ၢ်ကီး မ့ၢ်ဒၣ်တၢ်လၢအရ့ဒိၣ်လီၤ. ဘၣ်မနုၤအဃိသတးလဲၣ်, ပဝဲသ့ၣ်တဖၣ်န့ၣ် လၢပအိၣ်ပဆိးလၢဟံၣ်ပူၤဃီပူၤ ဟံၣ်ဒူၣ်ဃီထၢတဒူၣ်အပူၤန့ၣ် တဘျီဘျီပဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်ဒီး တၢ်သူၣ်ဟ့သးဟ့ တၢ်သူၣ်တလီၤပလိာ်သးတလီၤပလိာ် အံၤပတတဲလၢပှၤဂုၤပှၤဂၤဒံးဘၣ်နီၤ, ပမ့ၢ်ကွၢ်က့ၤဒၣ်လီၤလၢပဟံၣ်ဖိဃီဖိဒူၣ်ဖိထၢဖိတဒူၣ်အပူၤန့ၣ် ပဝဲဟံၣ်ဖိဃီမိၢ်ပၢ်ဖိလံၤသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် တဂၤဒီးတဂၤန့ၣ် တဘျီဘျီပတၢ်သူၣ်ဟ့သးဟ့ တၢ်သးတလီၤပလိာ် တၢ်သူၣ်ဆါသးဆါသ့ၣ်တဖၣ်န့ၣ် အိၣ်ဝဲဒၣ်. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါစံးဘၣ်ပှၤလၢ ပကဘၣ်အဲၣ်လိာ်ကွံလိာ်ပသးန့ၣ်လီၤ. ခီဖျိလၢပမ့ၢ်တအဲၣ်လိာ်ကွံလိာ်ပသးဘၣ်ဒီး မ့ၢ်မတၤကအဲၣ်ပှၤလဲၣ်. အဃိသတးဒီးပဝဲဟံၣ်ဖိဃီဖိဒူၣ်ဖိထၢဖိ တဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ဖိထၢဖိကဒဲကဒဲ ပကဘၣ်ဟ့ၣ်ထီၣ်ဝဲဒၣ် တၢ်အဲၣ်လိာ်ကွံလိာ်သးန့ၣ်လီၤ. အအံၤမ့ၢ်ဝဲဒၣ် ကစၢ်ယွၤအတၢ်မၤလိာ်စ့ၢ်ကီးန့ၣ်လီၤ. ဖဲလံာ် 1 ယိၤဟၣ်အဆၢဒိၣ် 4 အဆၢဖိ 20 န့ၣ် ပှၤမ့ၢ်စံးယအဲၣ်ယွၤ ဒီးမ့ၢ်သးဟ့အဒီပုၢ်ဝဲၢ်, ဒီးမ့ၢ်ပှၤကတိၤတၢ်ကဘျံးကဘျၣ်လီၤ. အဂ့ၢ်ဒ်အံၤ, ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်ဝဲန့ၣ်ဒီး ကအဲၣ်ယွၤလၢအတထံၣ်ဘၣ်ဝဲန့ၣ်သ့ဒ်လဲၣ်. အဃိသတးဒီးကစၢ်ယွၤကလုၢ်ကထါ တဲပှၤလိၤလိၤလီၤ. ပစံးလၢပအဲၣ်ယွၤဘၣ်ဆၣ်သနာ်က့ဒီး ပဒီပုၢ်ဒီဝဲၢ်လၢပထံၣ်အီၤလၢပမဲာ်ချံဒၣ်လဲာ် ပမ့ၢ်တအဲၣ်အီၤန့ၣ် ကစၢ်ယွၤလၢပတထံၣ်အီၤတဂၤအံၤ ပစံးလၢပအဲၣ်အီၤန့ၣ်သ့ဒ်လဲၣ်. အဃိသတးဒီး မ့ၢ်တၢ်တခါလၢ ကစၢ်ယွၤအဲၣ်ဒိးမၤလီၤတံၢ်က့ၤ ပတၢ်အိၣ်မူ ပဝဲသ့ၣ်တဖၣ်န့ၣ်တဘျီဘျီ လၢပတၢ်ကတိၤဖီခိၣ်န့ၣ် ပတဲအီၤညီလီၤ. ဘၣ်ဆၣ်သနာ်က့ဒီး လၢပတၢ်မၤဖီခိၣ်န့ၣ် မ့ၢ်တၢ်လၢ ပမၤအီၤန့ၣ် ကီဝဲခဲဝဲဒၣ်. အဃိသတးဒီးကစၢ်ယွၤ အဲၣ်ဒိးမၤလီၤတံၢ်က့ၤဝဲဒၣ်မ့ၢ်နီၤ. အဃိသတးဒီးတဘျီဘျီန့ၣ် ပဝဲသ့ၣ်တဖၣ်ပတဲလၢပအဲၣ်ကစၢ်ယွၤ ပအဲၣ်ကစၢ်ယွၤ ဘၣ်ဆၣ်သနာ်က့ဒီး ပှၤလၢအအိၣ်ဘူးကတၢၢ်လၢပကပၤဒၣ်လဲာ်လီၤမးန့ၣ် တဘျီဘျီန့ၣ် ပဟ့ၣ်ထီၣ်အဝဲသ့ၣ်တဖၣ်တၢ်အဲၣ်တလၢပှဲၤဘၣ်, ပဟ့ၣ်ထီၣ်အဝဲသ့ၣ်တဖၣ် တၢ်အဲၣ်တၢ်ကွံ ပကတဲလဲၣ် တညီဝဲဒၣ်ဘၣ်မ့ၢ်နီၤ. အဃိသတးဒီး အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်ဆိကမိၣ်ဒီးမၤလီၤတံၢ်က့ၤန့ၣ်လီၤ. အဃိသတးဒီး ကစၢ်ယွၤစံးဘၣ်ပှၤလၢပဝဲသ့ၣ်တဖၣ် ပှၤမ့ၢ်သံကွၢ်ပှၤကိးဒံနီၢ်ဂၤဒဲးဒုးပဝဲသ့ၣ်တဖၣ်ဒုး ပှၤမ့ၢ်သံကွၢ်ပှၤလၢပအဲၣ်ကစၢ်ယွၤဒုး ပဝဲသ့ၣ်တဖၣ်ဒုး ပကတဲဆၢလီၤ ပအဲၣ်ကစၢ်ယွၤလီၤ. အဃိသတးဒီး ဒ်ပစံးတ့ၢ်လၢပအဲၣ်ကစၢ်ယွၤအသိးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ အဲၣ်စ့ၢ်ကီး ပဟံၣ်ဖိဃီဖိ ဟံၣ်ဒူၣ်ဃီထၢ ဒီးပကအဲၣ်စ့ၢ်ကီး ပဒီပုၢ်ဒီဝဲၢ် ဒီးပကပာ်ဖျါထီၣ်စ့ၢ်ကီးပတၢ်အဲၣ်တၢ်ကွံလၢအဝဲသ့ၣ်တဖၣ်အဖီခိၣ်န့ၣ် မ့ၢ်တၢ်တခါလၢ ပဝဲခရံာ်လီၤဆီဒၣ်တၢ် ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ် ဒ်သိးပတၢ်အိၣ်မူန့ၣ် ကလဲၤအသးဘၣ်လိာ်ဘၣ်စးန့ၣ်လီၤ. အဃိသတးဒီး အအံၤမ့ၢ်ဝဲဒၣ် ကစၢ်ယွၤအတၢ်မၤလိာ်တၢတဘီလၢပဝဲသ့ၣ်တဖၣ် ဒ်သိးဖံၣ်ဖိဃီဖိ ကအိၣ်ဒီးတၢ်ဃူတၢ်ဖိးန့ၣ် ပကဘၣ်မၤအီၤန့ၣ်လီၤ. ဒီးတၢ်ခံဘီတဘီန့ၣ် ဟံၣ်ဖိဃီဖိကဘၣ်ပျၢ်လိာ်တၢ်ကမၣ်န့ၣ်လီၤ. ဟံၣ်ဖိဃီဖိကဘၣ်ပျၢ်လိာ်တၢ်ကမၣ်န့ၣ်လီၤ. ဒီးပဝဲတနီၤနီၤ ပထံၣ်ဘၣ်လီၤ လၢ တဘျီဘျီ တမ့ၢ်လၢပဆၢဃာ်ပှၤဂၤတၢ်ကမၣ်ဘၣ်. မ့ၢ်တခီန့ၣ်လၢပဟံၣ်ဒူၣ်ဃီထၢပူၤဒၣ်လဲာ်န့ၣ် ပဟံၣ်ဖိဃီဖိဒူၣ်ဖိထၢဖိကဒဲကဒဲန့ၣ် ပဆၢဃာ်ပတၢ်ကမၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်သမံသမိးလီၤက့ၤပသး ဒီး တကးဒံးဘၣ် ခီဖျိလၢပဝဲသ့ၣ်တဖၣ်န့ၣ် ပမၤကမၣ်ဘၣ်ပသးသ့လၢ ပတၢ်စံးတၢ်ကတိၤဖီခိၣ်, ပတၢ်ပာ်သူၣ်ပာ်သးဖီခိၣ်, ဒီးပတၢ်ဟူးတၢ်ဂဲၤ ဒီးပတၢ်ထံၣ်တၢ်ဆိကမိၣ်သ့ၣ်တဖၣ်အဖီခိၣ်န့ၣ်မ့ၢ်နီၤ, ပဝဲလၢဟံၣ်ဒူၣ်ဃီထၢပူၤန့ၣ် ပမၤကမၣ်လိာ်ပသးသ့, မိၢ်ဒီးပၢ်, ဒ်န့ၣ်အသိးမိၢ်ဒီးဖိ, ပၢ်ဒီးဖိအဘၢၣ်စၢၤမ့ၢ်နီၤ, ဒ်န့ၣ်အသိးဒီပုၢ်ဒီဝဲၢ်ကဒဲကဒဲ, တၢ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်န့ၣ် ထီဘိဒီးထီဘိန့ၣ် ပမၤကမၣ်လိာ်ပသးအိၣ်ဝဲဒၣ်. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါစံးဘၣ်ပှၤလၢ ဟံၣ်ဖိဃီဖိန့ၣ် ကဘၣ်ပျၢ်လိာ်အတၢ်ကမၣ်န့ၣ်လီၤ. ပမ့ၢ်တပျၢ်လိာ်ပတၢ်ကမၣ်န့ၣ် တသ့ဘၣ်. မ့ၢ်အဂ့ၢ်ဒ်လဲၣ်, ခီဖျိလၢပဝဲသ့ၣ်တဖၣ် ဒ်ပမ့ၢ်ဟံၣ်ဒူၣ်ဃီထၢတဒူၣ်အသိးန့ၣ် ပကဘၣ်အိၣ်ဝဲဒၣ်လၢဟံၣ်တဖျၢၣ်အပူၤ, ဒီးထီဘိဒီးထီဘိတနံၤဘၣ်တနံၤ ပကဘၣ်ကွၢ်လိာ်ပမဲာ်, ဒီးတကးဒံးဘၣ်ပဝဲန့ၣ်သ့ၣ်တဖၣ်န့ၣ် ဒ်ပမ့ၢ်ဟံၣ်ဒူၣ်ဃီထၢတဒူၣ်အသိးန့ၣ် ပအီၣ်ဝဲဒၣ်မ့ၤတဖျၢၣ်ဃီ ဒီးပလဲၤသကိးမၤသကိးတၢ်ဒ်သိးသိး အဃိသတးဒီး ခီဖျိလၢပမ့ၢ်တပျၢ်လိာ်ပတၢ်ကမၣ်ဒီး ပတၢ်အိၣ်မူခါဆူညါန့ၣ် ပဝဲလၢပဟံၣ်ဒူၣ်ဃီထၢအပူၤကဒဲကဒဲဒၣ်လဲာ်န့ၣ် ပကအိၣ်မူသကိး ပကလဲၤသကိးအီၣ်သကိးန့ၣ် တမ့ၢ်တၢ်လၢညီလၢပဂီၢ်ဘၣ်မ့ၢ်နီၤ. အဃိသတးဒီး ကစၢ်ယွၤအကလုၢ်ကထါစံးဘၣ်ပှၤလၢ ပဝဲသ့ၣ်တဖၣ်န့ၣ်နီၤ ပကဘၣ်ပျၢ်လိာ်ဝဲဒၣ်ပတၢ်ကမၣ်န့ၣ်လီၤ. လံာ်ကလီးစဲအဆၢဒိၣ် 3 အဆၢဖိ 13 န့ၣ် ဝံသးစူၤလိာ်သုသး, ဒီးပျၢ်ပှၤအတၢ်ကမၣ်မ့ၢ်အိၣ်ဒီး ပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. အဃိသတးဒီး ကစၢ်ယွၤအကလုၢ်ကထါ သိၣ်လိနဲၣ်လိပှၤလၢ ဟံၣ်ပူၤဃီပူၤန့ၣ် ပှၤမ့ၢ်မၤကမၣ်ဘၣ်ပှၤတဂၤဂၤမ့ၢ်အိၣ်ဒီး ပကဘၣ်ဝံသးစူၤ ဒီးပကဘၣ်သံပျၢ်လိာ်ပတၢ်ကမၣ်န့ၣ်လီၤ. ဒ်ခရံာ်အဲၣ်ပှၤအသိးဒီး ပကဘၣ်ပျၢ်စ့ၢ်ကီး ပမိၢ်ပပၢ် ပဒီပုၢ်ဝဲၢ် ပဖိပလံၤသ့ၣ်တဖၣ် အတၢ်ကမၣ်န့ၣ်လီၤ. အဃိသတးဒီး ခီဖျိလၢပမ့ၢ်အၢၣ်လီၤတူၢ်လိာ် ကစၢ်ယွၤအတၢ်မၤလိာ်တဘီအံၤစ့ၢ်ကီး ပဝဲသ့ၣ်တဖၣ်န့ၣ် ကမ့ၢ်ဝဲဒၣ် ခရံာ်ဖိဟံၣ်ဒူၣ်ဃီတၢလၢအိၣ်ဒီးတၢ်ဃူတၢ်ဖိးစ့ၢ်ကီးန့ၣ်လီၤ. ဒီးတၢ်မၤလိာ်သၢဘီတဘီန့ၣ် တၢ်မုာ်တၢ်ခုၣ်န့ၣ် ကဘၣ်စးထီၣ်အသးလၢဟံၣ်ပူၤန့ၣ်လီၤ. တၢ်မုာ်တၢ်ခုၣ်န့ၣ် ကဘၣ်စးထီၣ်အသးလၢဟံၣ်ပူၤလီၤ. ဒီးပထံၣ်ဘၣ်လီၤ လၢဟံၣ်ဒူၣ်ဃီထၢန့ၣ် ဒ်ပစံးတ့ၢ်လီၤ ဒ်သိး ပဖိပလံၤ လၢကကဲထီၣ်ဝဲဒၣ် စၢၤထွဲသီခိၣ်နၢ်လုၢ်ဒိၣ်ပှ့ၤဒိၣ်, ကကဲထီၣ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်အဂီၢ်န့ၣ် တၢ်လၢအဆိကတၢၢ်သူၣ်လီၤအသးန့ၣ် ကဘၣ်သူၣ်လီၤအသးဒီးလၢဟံၣ်ပူၤဃီပူၤလီၤ. အဃိသတးဒီးပသ့ၣ်ညါလၢ တၢ်လၢဟံၣ်ပူၤဃီပူၤန့ၣ် မ့ၢ်ဒၣ်တၢ်မၤလိအဆိကတၢၢ်တခါ လၢပဟံၣ်ဒူၣ်ဃီထၢအဂီၢ်ဘၣ်နီၤ. အဃိသတးဒီး ပကဘၣ်သ့ၣ်ညါလၢ တုၤမ့ၢ်ပအိၣ်ဆိးလၢဟံၣ်ဖိဃီဖိဒူၣ်ဖိထၢဖိတဒူၣ်လံန့ၣ် လၢဟံၣ်ပူၤဃီပူၤန့ၣ် ပကဘၣ်ပလၢၢ်ဘၣ်ဝဲဒၣ် တၢ်ဃူတၢ်ဖိး တၢ်သူၣ်မံသးမံ တၢ်သူၣ်ခုသးခုလီၤ. အဃိသတးဒီး ပဝဲဖိလံၤသ့ၣ်တဖၣ်မ့ၢ်ဂ့ၤ, ပဝဲလၢပအိၣ်ဆိးလၢဟံၣ်ဒူၣ်ဃီထၢတဒူၣ်ပူၤန့ၣ် ပကဘၣ်သ့ၣ်ညါဝဲဒၣ် တၢ်အဲၣ်ဘၣ်နီၤ, ပကဘၣ်ပလၢၢ်ဘၣ်ဝဲဒၣ်တၢ်ကဟုကယာ်, တၢ်ဘံၣ်တၢ်ဘၢလၢအမ့ၢ်ဝဲဒၣ်ပဟံၣ် အဃိသတးဒီး ပကဘၣ်သ့ၣ်ညါလၢဒ်သိးဖိသၣ်တဂၤန့ၣ် ပမ့ၢ်ကွၢ်အတၢ်အိၣ်မူန့ၣ် အဝဲန့ၣ် တုၤမ့ၢ်အဝဲကဘၣ် ကစးထီၣ်ခါအခီၣ်ခါလၢတၢ်ဖံးတၢ်မၤအပူၤန့ၣ် အဝဲကဘၣ်ရ့လိာ်ဘၣ်ထွဲဒီးပှၤအါဂၤလီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲအတၢ်အိၣ်မူန့ၣ် ပှၤမ့ၢ်ကွၢ်ဒီး ပှၤသ့ၣ်ညါလၢ အဝဲမ့ၢ်ပှၤတဂၤလၢလၢဟံၣ်လၢဃီန့ၣ် အဝဲအတၢ်အိၣ်မူန့ၣ် လဲၤခီဖျိဘၣ်ဝဲဒ်လဲၣ် ဒီးအဝဲတူၢ်ဘၣ်ခီၣ်ဘၣ်တၢ်ဒ်လဲၣ်န့ၣ် ပှၤပလၢၢ်ဘၣ်ဝဲဒၣ်သ့. အဃိသတးဒီးဖိသၣ်တဂၤ ဒ်သိးအဒိဖိသၣ်တဂၤန့ၣ် အဒိအဝဲ ခီဖျိလၢအဒိၣ်ထီၣ်ဘၣ်လၢဟံၣ်ဃီလၢ မ့ၢ်ဒိးန့ၢ်ဘၣ်ဝဲဒၣ်တၢ်အဲၣ်တၢ်ကွံ တၢ်ကဟုကယာ်လၢလၢပှဲၤပှဲၤန့ၣ် ပကထံၣ်ဘၣ်လၢအဝဲစ့ၢ်ကီး အတၢ်အိၣ်မူတခါအံၤ အဝဲကပာ်ဖျါစ့ၢ်ကီးဝဲဒၣ်လၢ ခိၣ်ဃၢၤ ဒီးပှၤ စုပှၤဂၤဘၣ်နီၤ အဝဲကဟ့ၣ်ထီၣ်စ့ၢ်ကီးဝဲဒၣ် တၢ်အဲၣ်တၢ်ကွံတခါအံၤလၢ ပှၤဂုၤပှၤဂၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ဖိတဂၤအံၤအတၢ်အိၣ်မူန့ၣ် အလၢဟံၣ်လၢဃီန့ၣ် အဝဲဒိၣ်ထီၣ်ဘၣ်ဝဲဒ်လဲၣ် အန့ၣ်ပှၤပလၢၢ်ဝဲဒၣ်သ့ဘၣ်နီၤ. ဒီးဖိသၣ်တဂၤလၢ အဒိမ့ၢ်ဒိၣ်ထီၣ်ဘၣ်ဝဲဒၣ်လၢဟံၣ်ဒူၣ်ဃီထၢလၢ တဒိးန့ၢ်ဘၣ်ဝဲဒၣ်တၢ်ကဟုကယာ်ဘၣ်, တၢ်ဘံၣ်တၢ်ဘၢဘၣ်, တဒိးန့ၢ်ဘၣ်ဝဲတၢ်အဲၣ်တၢ်ကွံလၢလၢပှဲၤပှဲၤဘၣ်တဂၤအံၤန့ၣ် တုၤမ့ၢ်အဝဲအတၢ်အိၣ်မူလၢအဝဲ ကစိာ်ခီဃီၤဝဲဒၣ်လၢပှၤဂၤသ့ၣ်တဖၣ်စ့ၢ်ကီး ပကထံၣ်ဘၣ်လၢ အဝဲအတၢ်အိၣ်မူအံၤန့ၣ် တမ့ၢ်လၢကဟ့ၣ်ထီၣ်ဝဲဒၣ် ပှၤဂၤ တၢ်အဲၣ်တၢ်ကွံ တၢ်သူၣ်မံသးမံ တၢ်ကဟုကယာ်လၢလၢပှဲၤပှဲၤဘၣ်. အအံၤအဃိသတးဒီး အအံၤ ပပလၢၢ်ဘၣ်ဝဲဒၣ်သ့ဘၣ်နီၤ. အဃိသတးဒီး တၢ်မုာ်တၢ်ခုၣ်န့ၣ် ကဘၣ်စးထီၣ်လၢဟံၣ်ပူၤဃီပူၤလီၤ. ခီဖျိလၢဖိလံၤသ့ၣ်တဖၣ် အတၢ်အိၣ်မူန့ၣ် မ့ၢ်ပလၢၢ်ဘၣ်ဝဲဒၣ်လၢ ဟံၣ်ဒူၣ်ဃီထၢနီၤ ဟံၣ်ဖိဃီဖိသ့ၣ်တဖၣ် ဟ့ၣ်ထီၣ်အီၤတၢ်သူၣ်မံသးမံ တၢ်ကဟုကယာ်သ့လီၤန့ၣ် အဝဲသ့ၣ်တဖၣ် ဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ် ပှၤဂၤသ့ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤအါတက့ၢ်နီၤ လၢပဒီပုၢ်ဒီဝဲၢ်လၢအိၣ်လၢ ထံကီၢ်အဂုၤအဂၤသ့ၣ်တဖၣ်အါဒၣ်တက့ၢ် အဝဲသ့ၣ်တဖၣ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ်အါ ကဘၣ်ဖံးတၢ်မၤတၢ် အဃိသတးဒီးတဘျီဘျီန့ၣ် မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ကဘၣ်ဟ့ၣ်ဆၢဟ့ၣ်ကတီၢ်ဝဲဒၣ်ဖိလံၤသ့ၣ်တဖၣ်န့ၣ် တမ့ၢ်တၢ်ညီလၢအဝဲသ့ၣ်တဖၣ်အဂီၢ်ဘၣ်. ဒီးပထံၣ်ဘၣ်လၢအါဒၣ်တက့ၢ် ပှၤထံပှၤကီၢ်န့ၣ် အဝဲသ့ၣ်တဖၣ်နီၤ ဖိလံၤသ့ၣ်တဖၣ်န့ၣ် ဖဲအသးမ့ၢ်အိၣ် 18 နံၣ်န့ၣ် အဝဲသ့ၣ်တဖၣ်ဘၣ်ဆၢထၢၣ်လၢအခီၣ်လီၤဘၣ်နီၤ. အဝဲသ့ၣ်တဖၣ်ကဘၣ်ဖံးတၢ်မၤတၢ်လၢအဂံၢ်အဘါလီၤဘၣ်နီၤ. အဃိသတးဒီး ပကထံၣ်ဘၣ်က့ၤလၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအမ့ၢ်ဝဲဒၣ်မိၢ်ပၢ်ဒီးဖိလံၤသ့ၣ်တဖၣ်အဘၢၣ်စၢၤန့ၣ် တၢ်ရ့လိာ်ဘၣ်ထွဲသ့ၣ်တဖၣ်န့ၣ် တနီၤနီၤန့ၣ် ပကတဲဒ်လဲၣ် တၢ်ရ့လိာ်ဘၣ်ထွဲတုၤအိၣ်လိာ်သး သ့တဂ့ၤဘၣ်ဘၣ်နီၤ. ခီဖျိလၢမိၢ်ပၢ်သ့ၣ်တဖၣ် ဟ့ၣ်ဆၢဟ့ၣ်ကတီၢ်ဖိလံၤတန့ၢ်အဃိ ဒ်န့ၣ်အသိးဖိလံၤသ့ၣ်တဖၣ်စ့ၢ်ကီး ခီဖျိလၢမိၢ်ပၢ်ဟ့ၣ်တၢ်ဆၢတၢ်ကတီၢ်တန့ၢ်အဃိဒီး အဝဲသ့ၣ်တဖၣ်နာ်က့ တဘျီဘျီဒီးလၢအဝဲသ့ၣ်တဖၣ်အသးအတၢ်ဆှၢအီၤအဖီခိၣ်န့ၣ် အဝဲသ့ၣ်တဖၣ်မၤဝဲဒၣ်. အဃိသတးဒီးပကထံၣ်ဘၣ်က့ၤလၢ တၢ်ကဟုကယာ်သ့ၣ်တဖၣ်န့ၣ် တလဲၤအသးဘၣ်လီၢ်ဘၣ်စးလၢၤဘၣ်ဘၣ်နီၤ. အဃိသတးဒီးအအံၤမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးက့ၤဘၣ်နီၤ. လၢဟံၣ်ပူၤဃီပူၤန့ၣ် တၢ်မုာ်တၢ်ခုၣ် န့ၣ် ကဘၣ်စးထီၣ်ဝဲဒၣ်န့ၣ်လီၤ. အဃိသတးဒီးပဝဲမိၢ်ပၢ်သ့ၣ်တဖၣ် ဒီးပဝဲသူၣ်က့သးပှၢ်သ့ၣ်တဖၣ်န့ၣ်နီၤ ပကဘၣ်ဟ့ၣ်ပဖိပလံၤသ့ၣ်တဖၣ် လၢတၢ်ကဟုကယာ် တၢ်အဲၣ်တၢ်ကွံလၢလၢပှဲၤပှဲၤ ဒ်သိးမုၢ်တနံၤ ပဖိပလံၤသ့ၣ်တဖၣ်အံၤ အဝဲသ့ၣ်တဖၣ်စ့ၢ်ကီး ကဘၣ်ကဲထီၣ်ဝဲဒၣ် မိၢ်ပၢ် တဆီဘၣ်တဆီ လၢအဝဲသ့ၣ်တဖၣ်အတၢ်အိၣ်မူပူၤ အဃိသတးဒီးဒ်သိးလၢအဝဲသ့ၣ်တဖၣ် ကဟ့ၣ်ထီၣ်ဘၣ်က့ၤဝဲအတၢ်အဲၣ်တၢ်ကွံ ဒိဂ့ၤတဲာ်ဘၣ်သ့ၣ်တဖၣ်အံၤအဂီၢ်အဃိသတးဒီး မ့ၢ်တၢ်တခါလၢပဝဲသ့ၣ်တဖၣ်န့ၣ် ပကဘၣ်ဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ် စးထီၣ်လၢဟံၣ်ပူၤဃီပူၤန့ၣ်လီၤ. လံာ်ထါစံးထီၣ်ပတြၢၤ 133 ဆၢဖိ 1 ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဃိသတးဒီး လၢဟံၣ်ပူၤဃီပူၤန့ၣ် မိၢ်ပၢ်ဒီးဖိလံၤတဖၣ် မ့ၢ်နၢ်ပၢၢ်လိာ်သး မ့ၢ်ခုကယာ်လိာ်သး မ့ၢ်တိစၢၤမၤစၢၤလိာ်အသးန့ၣ် ပကထံၣ်ဘၣ်လၢ ဟံၣ်ဒူၣ်ဃီထၢတဒူၣ်အံၤ ကမ့ၢ်ဟံၣ်ဒူၣ်ဃီထၢလၢကဟ့ၣ်ထီၣ်ဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. အဃိသတးဒီး အအံၤမ့ၢ်တၢ်မၤလိတဘီလၢ ပဝဲဟံၣ်ဖိဃီဖိ ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ် ပကဘၣ်မူထွဲမၤထွဲအီၤန့ၣ်လီၤ. ဒီးတၢ်မၤလိလွံၢ်ဘီတဘီန့ၣ် ဟံၣ်ဖိဃီဖိကဘၣ်မၤစၢၤလိာ်အသးန့ၣ်လီၤ. ဟံၣ်ဖိဃီဖိကဘၣ်မၤစၢၤလိာ်အသးန့ၣ်လီၤ. ဒီးဟံၣ်ဖိဃီဖိကိးဒူၣ်ဒဲးဃၣ်ဃၣ်ဒုန့ၣ်နီၤ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်ကအိၣ်ဝဲဒၣ်လီၤ. တဂၤဒီးတဂၤ မိၢ် ကဘၣ်လဲၤခီဖျိကွၢ်ဆၢၣ်မဲာ်အတၢ်ကီတၢ်ခဲကအိၣ်ဒ်လဲၣ်, ဒ်န့ၣ်အသိးပၢ် လၢအတၢ်ဖံးတၢ်မၤအပူၤ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကအိၣ်, ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီး လၢတၢ်ဖံးလိမၤဒိးအပူၤမ့ၢ်ဂ့ၤဧါ, လၢတၢ်ရ့တံၤရ့သကိးအပူၤမ့ၢ်ဂ့ၤဧါ, အဝဲသ့ၣ်တဖၣ်န့ၣ် ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကအိၣ်, ဒီးလၢတၢ်လဲၤခီဖျိကွၢ်ဆၢၣ်မဲာ်ဖီခိၣ်န့ၣ် ပဝဲဖိဒံဖိသၣ်သူၣ်က့သးပှၢ်သ့ၣ်တဖၣ်န့ၣ် တဘျီဘျီပအိၣ်ဒီးတၢ်သူၣ်လီၤဘှံးသးလီၤတီၤ, တၢ်သူၣ်ခးသးခး, တၢ်မဲာ်ထံမဲာ်နိဒီးတၢ်ဟီၣ်တၢ်ယၢၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤလၢကမၤမုာ်မၤခုၣ်က့ၤပသး ပှၤလၢကဟ့ၣ်ဂံၢ်ဟ့ၣ်ဘါက့ၤပှၤန့ၣ် အဘူးကတၢၢ်ဒုန့ၣ် ကမ့ၢ်ဒၣ်ပဟံၣ်ဖိဃီဖိန့ၣ်လီၤ. အဃိသတးဒီး လၢတၢ်လဲၤခီဖျိအပူၤန့ၣ် ဟံၣ်ဖိဃီဖိန့ၣ် ကဘၣ်မ့ၢ်ဟံၣ်ဒူၣ်ဃီထၢလၢကဘၣ်ဆၢထၢၣ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်, ဒီးကဘၣ်ကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်န့ၣ်လီၤ. ခီဖျိလၢပဝဲဟံၣ်ဖိဃီဖိဒူၣ်ဖိထၢဖိကဒဲကဒဲ ပမ့ၢ်တမၤစၢၤလိာ်သး ပမ့ၢ်တဟ့ၣ်ဂံၢ်ဟ့ၣ်ဘါလိာ်ပသးဒီး ပကလဲၤဟံးန့ၢ်တၢ်ဂံၢ်တၢ်ဘါလၢ ပှၤဂၤအဂီၢ်အအိၣ်ဒုန့ၣ် တမ့ၢ်တၢ်လၢဝဲပှဲၤဘၣ်မ့ၢ်နီၤ. ပှၤဂၤ ကဟ့ၣ်ဂံၢ်ဟ့ၣ်ဘါပှၤ ဘၣ်ဆၣ်သနာ်က့ဒီး ပကတဲလဲၣ် ပတဒိးန့ၢ်ဘၣ်ဒၣ်တၢ်သူၣ်မံသးမံထဲသိးဒီး ပဟံၣ်ဖိဃီဖိဒူၣ်ဖိထၢဖိအပူၤဘၣ်မ့ၢ်နီၤ. အဃိသတးအအံၤမ့ၢ်တၢ်တခါလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကဘၣ်မၤဂ့ၤထီၣ်က့ၤဝဲလၢ ဟံၣ်ပူၤဃီပူၤန့ၣ်နီၤ ဒ်သိးဟံၣ်ဖိဃီဖိသ့ၣ်တဖၣ် ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်မုာ်တၢ်ခုၣ်အဂီၢ်န့ၣ်နီၤ ပကဘၣ်မၤစၢၤလိာ်ပသးန့ၣ်လီၤ. ခီဖျိလၢပမၤစၢၤလိာ်ပသးအဃိသတးဒီး ပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမုာ် တၢ်ဃူတၢ်ဖိးလၢဟံၣ်ပူၤဃီပူၤန့ၣ်လီၤ. အဃိသတးလံာ်ကလၤတံ အဆၢဒိၣ် 6 အဆၢဖိ 2, ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဃိသတးဒီး အအံၤမ့ၢ်တၢ်တခါလၢ ပဝဲ ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်နီၤ ပကဘၣ်မၤလီၤတံၢ်က့ၤ ဒီးပကဘၣ်ဃုထံၣ်သ့ၣ်ညါက့ၤ ဒီးကစၢ်ယွၤအတၢ်မၤလိာ်သ့ၣ်တဖၣ် လၢပဝဲဖိလံၤသ့ၣ်တဖၣ်လၢပကဘၣ်အိၣ်မူမၤထွဲအီၤဒ်လဲၣ်န့ၣ်နီၤ မ့ၢ်တၢ်တခါလၢပကဘၣ်မၤလီၤတံၢ်က့ၤအီၤန့ၣ်လီၤ. အဃိသတးဒီး လၢဟံၣ်ပူၤဃီပူၤ ဒ်သိးပကအိၣ်ဒီးတၢ်ဃူတၢ်ဖိးအဂီၢ်န့ၣ်နီၤ ဟံၣ်ဖိဃီဖိကဒဲကဒဲ ကဘၣ်မၤစၢၤလိာ်အသးန့ၣ်လီၤ. ဒီးတၢ်မၤလိာ်ယဲၢ်ဘီတဘီန့ၣ်နီၤ မိၢ်ပၢ်ကဘၣ်ကဲထီၣ်ဒိဂ့ၤတဲာ်ဘၣ်လီၤ. မိၢ်ပၢ်ကဘၣ်ကဲထီၣ်ဒိဂ့ၤတဲာ်ဘၣ်လီၤ. ဒီးတၢ်တခါအံၤစ့ၢ်ကီးမ့ၢ်တၢ်လၢအရ့ဒိၣ်န့ၣ်လီၤ. မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်လၢဟံၣ်လၢဃီန့ၣ် ကဘၣ်ကဲထီၣ်ဝဲဒၣ် ဖိလံၤသ့ၣ်တဖၣ်အဂီၢ်လၢအမ့ၢ်ဝဲဒၣ် ideal person ဘၣ်နီၤ. ပကဘၣ်ကဲထီၣ်ဝဲဒၣ် ပကတဲလၢ စံနမူနာ ပုဂ္ဂိုလ် စံပြပုဂ္ဂိုလ် န့ၣ်မ့ၢ်တၢ်လၢအရ့ဒိၣ်လီၤ. ဘၣ်မနုၤအဃိသတးလဲၣ် ပတဲလၢဒ်န့ၣ်လဲၣ် တၢ်လၢပအိၣ်လၢဟံၣ်လၢဃီန့ၣ် ပဖိပလံၤသ့ၣ်တဖၣ်န့ၣ် တၢ်အတစိၤတၢၢ်လၢ အဝဲကဟံးန့ၢ်ဝဲတၢ်မၤလိန့ၣ် မ့ၢ်ဒၣ်မိၢ်ပၢ်အအိၣ်လီၤ. အဃိသတးဒီး အအံၤမ့ၢ်တၢ်တခါလၢမိၢ်ပၢ်သ့ၣ်တဖၣ်န့ၣ် ကဘၣ်ပလီၢ်သူၣ်ပလီၢ်သးက့ၤ ဒီးကဘၣ်ကဲထီၣ်ဝဲဒၣ်ဒိဂ့ၤတဲာ်ဘၣ် လၢအဝဲသ့ၣ်တဖၣ်အတၢ်ထူၣ်စုနဲၣ်ကျဲဝဲဒၣ်ဖိလံၤအပူၤဘၣ်နီၤ. အဃိသတးဒီးမ့ၢ်တၢ်အကါဒိၣ်စ့ၢ်ကီးလၢမိၢ်ပၢ်သ့ၣ်တဖၣ် အိၣ်ဒီးမူဒါလၢအဝဲသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်က့ၤဟံၣ်ဒူၣ်ဃီထၢတဒူၣ်န့ၣ် ခီဖျိလၢပကထံၣ်ဘၣ်က့ၤလၢဖိတဂၤအတၢ်အိၣ်မူန့ၣ် ပှၤမ့ၢ်ဖးအီၤန့ၣ် ပှၤသ့ၣ်ညါဝဲဒၣ် ခီဖျိလၢမိၢ်ပၢ်သ့ၣ်တဖၣ်အတၢ်ထူၣ်စုနဲၣ်ကျဲဘၣ်နီၤ အတၢ်ပၢဆှၢအဝဲသ့ၣ်တဖၣ်ဒ်လဲၣ်န့ၣ် ပှၤမ့ၢ်ကွၢ်ဒီးပှၤဖးအဝဲသ့ၣ်တဖၣ်တၢ်အိၣ်မူသ့ ဖိတဂၤလၢအတၢ်အိၣ်မူန့ၣ် မ့ၢ်ဒိၣ်ထီၣ်လၢပကတဲဒ်လဲၣ် ပှဲၤဒီးပကတဲလဲၣ် တၢ်ဒိကနၣ် ပှဲၤဒီးတၢ်နုာ်လီၤနၢ်လိၤ စ့ၢ်ဒီးအန့ၣ် ဖိတဂၤအံၤအတၢ်အိၣ်မူန့ၣ် ပှၤဖးအီၤသ့လံ, ခီဖျိလၢမိၢ်ပၢ်သ့ၣ်တဖၣ်အတၢ်ထုးစုနဲၣ်ကျဲန့ၣ်ဂ့ၤ, ခီဖျိလၢမိၢ်ပၢ်အတၢ်ထုးစုနဲၣ်ကျဲ, ပကတဲလဲၣ် မိၢ်ပၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်, အဃိသတးဒီးပကထံၣ်ဘၣ်လၢဖိတဂၤအံၤအတၢ်အိၣ်မူစ့ၢ်ကီး ဂ့ၤဝဲဒၣ်, ဒီးဒ်န့ၣ်အသိး ပကတဲဒ်လဲၣ် ဖိတနီၤနီၤန့ၣ် အဝဲသ့ၣ်တဖၣ် ခီဖျိလၢဒိၣ်ထီၣ်ဘၣ်လၢ ပကတဲလဲၣ် မိၢ်ပၢ်သ့ၣ်တဖၣ်အတၢ်ထုးစုနဲၣ်ကျဲတလၢတပှဲၤအဃိဘၣ်နီၤ, ဘၣ်သ့ၣ်သ့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် ကဲထီၣ်က့ၤဝဲဒၣ်တၢ်လီၤဃံၤဘၣ်နီၤ, အဃိသတးဒီးပကထံၣ်ဘၣ်က့ၤလၢဖိတဂၤအံၤ အဝဲအတၢ်အိၣ်မူတၢ်ဒိၣ်ထီၣ်စ့ၢ်ကီး ပှၤဖးအီၤသ့လီၤ. ပှၤမ့ၢ်ကွၢ်ဒီးပှၤသ့ၣ်ညါလၢအီၤ ဖိတဂၤအံၤန့ၣ် ခီဖျိလၢအဝဲဒိၣ်ထီၣ်ဘၣ်လၢမိၢ်ပၢ်လၢအရၢၢ်အစၢ, မိၢ်ပၢ်လၢ ပကတဲဒ်လဲၣ် သိၣ်လိနဲၣ်ယုာ်ဖိလံၤ လၢကျဲတဘၣ်အဃိသတးဒီး ပကထံၣ်ဘၣ်လၢဖိတဂၤအံၤအတၢ်အိၣ်မူစ့ၢ်ကီး တုၤမ့ၢ်ဒိၣ်ထီၣ်န့ၣ် ပကထံၣ်ဘၣ်လၢလဲၤဝဲဒၣ်ကျဲလၢ အတလိၤတဘျၢသ့ၣ်တဖၣ်အိၣ်ဝဲဒၣ်. အဃိသတးဒီး ပကထံၣ်ဘၣ်လၢအအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်လၢပဝဲမိၢ်ပၢ်လၢဟံၣ်လၢဃီန့ၣ် ဒ်သိးပကကဲထီၣ်ဒိဂ့ၤတဲာ်ဘၣ်လၢပဖိပလံၤအဂီၢ်န့ၣ် မ့ၢ်မူဒါအရ့ဒိၣ်ကတၢၢ်တခါလၢပကဘၣ်မၤဝဲဒၣ်မ့ၢ်နီၤ. အဃိသတးဒီးတဘျီဘျီန့ၣ် ပဝဲမိၢ်ပၢ်သ့ၣ်တဖၣ်န့ၣ် တၢ်ဂ့ၢ်တခါန့ၣ် ပဝဲသ့ၣ်တဖၣ် ပတအဲၣ်တဆိကမိၣ်ဘၣ်, ပဆိကမိၣ်ဒၣ်လီၤလၢ ပကတဲလဲၣ် တဘျီဘျီဒီး လၢပတၢ်အိၣ်သးအဖီခိၣ်န့ၣ် ပဝဲသ့ၣ်တဖၣ် ပတၢ်ဆိကမိၣ်န့ၣ် လဲၤဒၣ်အသးလီၤလၢ တဘျီဘျီလၢပကအီၣ်ဘၣ်အီဘၣ်လၢပတၢ်ဖံးတၢ်မၤအဃိသတးဒီး မိၢ်ပၢ်သ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲ, ဒီးလၢဖိအဂီၢ်အဝဲသ့ၣ်တဖၣ် ကဘၣ်ထုးစုနဲၣ်ကျဲဝဲဒ်လဲၣ်အီၤန့ၣ် အဝဲသ့ၣ်တဖၣ်အတၢ် ပကတဲလီၤဖျဲၣ်လီၤဟိက့ၤဘၣ်နီၤ. စရီအဃိသတးဒီး ခီဖျိတၢ်မ့ၢ်လီၤဖျဲၣ်လီၤဟိဒ်န့ၣ်ဒီး ပထံၣ်ဘၣ်က့ၤလၢ ဖိလံၤတဂၤအံၤအတၢ်ဒိၣ်ထီၣ်န့ၣ် ပကထံၣ်ဘၣ်က့ၤလၢအတၢ်အိၣ်မူန့ၣ် လၢသးတဘၣ်ဘျိးဘၣ်ဒါလၢၤဘၣ်မ့ၢ်နီၤ. အဃိသတးဒီး အအံၤမ့ၢ်တၢ်တခါလၢပဝဲမိၢ်ပၢ်သ့ၣ်တဖၣ်မ့ၢ်နီၤ ပကဘၣ်ပာ်သူၣ်ပာ်သးက့ၤ ဒ်ပဂုာ်ကျဲးစၢးန့ၢ်လၢပဖိပလံၤလၢနီၢ်ခိအတၢ်ဒိၣ်ထီၣ်အဂီၢ်အသိးန့ၣ် ဒ်သိးပဖိတဂၤအံၤအတၢ်အိၣ်မူ လၢအဝဲတစိၤသးဘၣ်နီၤ. ဘၣ်မနုၤလဲၣ်စရီ တၢ်လၢဟံၣ်ဒူၣ်ဃီထၢန့ၣ်နီၤ လီၤဂာ်ဒ်သိး ပကတဲလဲၣ် တၢ်ဘိၣ်တဘိၣ်လၢပကဘၣ် ပမ့ၢ်ကွၢ်က့ၤတၢ်လၢ အဝဲစ့ၣ်လံ ပှၤ ဟံၣ်ဒူၣ်ဃီထၢလၢပှၤထီၣ်ပှၢ်ဘၣ်နီၤ ပှၤဆီဟံၣ်ဆီဃီန့ၣ်မ့ၢ် ပမ့ၢ်ကွၢ်က့ၤတၢ်ဂ့ၢ်လီၤဂာ်ဒ်သိးလီၤလၢတၢ်ဘိၣ်တဘိၣ်န့ၣ် ပကဘၣ်ဝံဆၢဘၣ်နီၤ တဆင့်တဆင့် စၢ်မံၤဘၣ်နီၤ တဂၤတဂၤဘၣ်နီၤ အဃိသတးသံသရာလဲၤအသးလီၤ. ပကတဲလဲၣ် ပမိၢ်ပပၢ်န့ၣ် တဘျီခါအဝဲသ့ၣ်တဖၣ်စ့ၢ်ကီးမ့ၢ်တ့ၢ်ဖိလီၤ. ဒ်န့ၣ်အသိး လၢဖိန့ၣ် အဝဲသ့ၣ်တဖၣ်ကဲထီၣ်ဘၣ်မိၢ်ပၢ် ဒ်န့ၣ်အသိးလီၤ ပကတဲလဲၣ် ပဖိပလံၤသ့ၣ်တဖၣ်စ့ၢ်ကီး မုၢ်တနံၤန့ၣ် ကဘၣ်ကဲထီၣ်စ့ၢ်ကီးမိၢ်ပၢ်လီၤ. အ့ၣ်ဘၣ်နီၤ စီၤသဘီပမ့ၢ်ကွၢ်က့ၤတၢ်လၢဟံၣ်ဒူၣ်ဃီထၢန့ၣ် လဲၤတရံးဒၣ်အသးလီၤ. အသိးပဘၣ်ဝံဆၢဝဲဒၣ်တၢ်ဝံတဘိၣ်န့ၣ် တဂၤတဆီတဂၤတဆီ လက်ဆင့်ကမ်း လိာ်အသးဘၣ်နီၤ. အ့ၣ် ဒ်န့ၣ်စၢ်မံၤလီၤမ့ၢ်နီၤ. အဃိသတးဒီး လၢပတၢ် လက်ဆင့်ကမ်း အဖီခိၣ် ပတၢ်ဝံအဖီခိၣ်န့ၣ် ဒ်သိးပကဟ့ၣ်တ့ၢ် ပဖိပလံၤသ့ၣ်တဖၣ် တၢ်ဝံလၢအဂ့ၤ တၢ်ဝံလၢအဖှံအဂီၢ်န့ၣ် ပဝဲမိၢ်ပၢ်သ့ၣ်တဖၣ်န့ၣ် ပကဘၣ်ကဲထီၣ်ဝဲဒၣ် ဒိဂ့ၤတဲာ်ဘၣ် ဒီးပကဘၣ်အိၣ်မူထွဲ ပကဘၣ်သိၣ်လိ ပကဘၣ်ထုးစုနဲၣ်ကျဲပဖိပလံၤသ့ၣ်တဖၣ်ဒ်လဲၣ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးဒီး ပတတဲအါလၢၤဘၣ် ဘၣ်ဃးဒီး တၢ်ဂ့ၢ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်ဒုန့ၣ် ပသ့ၣ်ညါတ့ၢ်လံ ပမၤလိတ့ၢ်လံနီၤ. ထဲတမံၤဒုန့ၣ် ပကဘၣ်မၤထွဲက့ၤအီၤန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ဒ်သိးဟံၣ်ဖိဃီဖိဒူၣ်ဖိထၢဖိကအိၣ်ဃူအိၣ်ဖိးလိာ်သးဒုန့ၣ် မိၢ်ပၢ်သ့ၣ်တဖၣ် ကဘၣ်ကဲထီၣ်ဒိဂ့ၤတဲာ်ဘၣ်လၢမ့ၢ်တၢ်လၢအရ့ဒိၣ်ကတၢၢ်တခါန့ၣ်လီၤ. လံာ်ကတိၤဒိအဆၢဒိၣ် 22 အဆၢဖိ 6 တဲဝဲဒၣ်လၢ ဆှၢဖိဒံဖိသၣ်လၢကျဲဧိၤကပူၤဧိၤန့ၣ်တက့ၢ်, ဒီးတုၤအသးပှၢ်ဒီးတဟးဖးဒီးအီၤဘၣ်. ဒီးတၢ်မၤလိာ်ဃူဘီတဘီဒီးအကတၢၢ်တဘီန့ၣ် ဖိတဖၣ်ကဘၣ်ယူးယီၣ်ပာ်ကဲမိၢ်ပၢ်န့ၣ်လီၤ. ဖိတဖၣ်ကဘၣ်ယူးယီၣ်ပာ်ကဲမိၢ်ပၢ်န့ၣ်လီၤ. ဒီးဒ်မ့ၢ်ကပတဲတ့ၢ်လီၤ လၢဟံၣ်လၢဃီန့ၣ် မိၢ်ပၢ်သ့ၣ်တဖၣ်မ့ၢ်တၢ်အရ့ဒိၣ်လၢအဝဲသ့ၣ်တဖၣ်ကဘၣ်ကဲထီၣ်ဝဲဒၣ် ဒိဂ့ၤတဲာ်ဘၣ်လၢဖိလံၤသ့ၣ်တဖၣ်အဂီၢ် မူဒါအိၣ်အသိးန့ၣ် ပဝဲဖိလံၤသ့ၣ်တဖၣ်စ့ၢ်ကီး ပမူပဒါအိၣ် ပကဘၣ်ယူးယီၣ်ပာ်ကဲဝဲဒၣ် ပမိၢ်ပပၢ်န့ၣ်လီၤ. ပကဘၣ်ဟ့ၣ်လၤဟ့ၣ်ကပီၤ ပမိၢ်ပပၢ်န့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ် ပထံၣ်ဘၣ်လၢဟံၣ်ဒူၣ်ဃီထၢတနီၤနီၤ ဖိလံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ထီဒုၣ်ထီဒါက့ၤမိၢ်ပၢ်အိၣ်ဝဲဒၣ် ဖိလံၤသ့ၣ်တဖၣ် ပကတဲဒ်လဲၣ် ခီဆၢက့ၤဝဲဒၣ်မိၢ်ပၢ်သ့ၣ်တဖၣ်အိၣ်ဝဲဒၣ်, ဒီးဖိလံၤသ့ၣ်တဖၣ် ကဟုကယာ်က့ၤဝဲဒၣ်မိၢ်ပၢ်တလၢတပှဲၤသ့ၣ်တဖၣ်န့ၣ်အိၣ်ဝဲဒၣ်. ဒီးခီဖျိတၢ်ဂ့ၢ်သ့ၣ်တဖၣ်န့ၣ် ပထံၣ်ဘၣ်န့ၣ် မ့ၢ်လၢမနုၤဃိလဲၣ်. အအံၤစ့ၢ်ကီး ပမ့ၢ်ကွၢ်က့ၤဒုဒီး ပကသ့ၣ်ညါလီၤ ခီဖျိလၢမိၢ်ပၢ်သ့ၣ်တဖၣ်န့ၣ် ကဘၣ်ဟ့ၣ်ထီၣ်ဝဲဒၣ်တၢ်သၣ်လၢအဂ့ၤဘၣ်နီၤ. အဃိသတးဒီးတၢ်သၣ်လၢပဖှံလီၤအီၤန့ၣ် ကဘၣ်လီၤဝဲဒၣ်လၢဟီၣ်ခိၣ်ညၣ်ထံးလၢအဂ့ၤဘၣ်နီၤ. ကဘၣ်ပမ့ၢ်ဖှံလီၤအီၤ ဂ့ၤဂ့ၤဘၣ်ဘၣ်ဒီး ပကထံၣ်ဘၣ်လၢ တၢ်အချံတခါအံၤန့ၣ် အဝဲကမဲထီၣ်ဝဲဒၣ်လီၤ ကသူၣ်ထီၣ်သးထီၣ်ဖီ ခီဖျိလၢပဝဲသ့ၣ်တဖၣ် ပဖှံလီၤပတၢ်ချံအလီၢ်ကျဲမ့ၢ်တဘၣ်ဒုဒီး တၢ်ချံတခါအံၤ မဲထီၣ်ဝဲတသ့ဘၣ်, လီၤနွံလီၤဘဲသံကွံာ်ဝဲဒၣ်သ့. အဃိသတးဒီး ပဝဲဖိလံၤသ့ၣ်တဖၣ်စ့ၢ်ကီး လၢပတၢ်ယူးယီၣ်ပာ်ကဲဝဲဒၣ်မိၢ်ပၢ်န့ၣ် မ့ၢ်တၢ်တခါလၢပကဘၣ် ဒုးသ့ၣ်နီၣ်ထီၣ်လိာ်သကိးက့ၤပသးဘၣ်နီၤ. ဘၣ်မနုၤအဃိသတးလၢ ပကဘၣ်မၤလၤမၤကပီၤက့ၤပမိၢ်ပပၢ်, ပကဘၣ်ယူးယီၣ်ပာ်ကဲပမိၢ်ပပၢ်လဲၣ်. ခီဖျိလၢပမိၢ်ပပၢ်သ့ၣ်တဖၣ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် ပကဲထီၣ်ဘၣ်ဖိ, ဒီးပအိၣ်ဘၣ်လၢဖိအလီၢ်, ဒီးပထံၣ်ဘၣ်ဝဲဒၣ်မုၢ်အတၢ်ကပီၤသ့ဝဲဒၣ်န့ၣ်လီၤ. မ့တမ့ၢ်လၢမိၢ်ပၢ်ခံဂၤအံၤအဃိဒီး ပဝဲဖိသ့ၣ်တဖၣ်စ့ၢ်ကီး ပဟဲကဲထီၣ်ပှၤကညီတသ့ဘၣ်. အဃိသတးဒီး အအံၤမ့ၢ်တၢ်တခါလၢ ကစၢ်ယွၤအကလုၢ်ကထါန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပဝဲဖိသ့ၣ်တဖၣ်စ့ၢ်ကီး ပကဘၣ်ယူးယီၣ်ဝဲဒၣ်မိၢ်ပၢ်န့ၣ်လီၤ. အဃိသတးဒီးလံာ်ခံမိၤၡ့ ဆၢဒိၣ် 20 ဆၢဖိ 12 န့ၣ် ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. အဃိသတးဒီး ပထံၣ်ဘၣ်လီၤ ကစၢ်ယွၤကလုၢ်ကထါ သိၣ်လိပှၤလၢလၢပှဲၤပှဲၤ, ဒီးအဃိသတးဒီး တဂီၤညါအံၤ လၢပတၢ်မၤလိဒုန့ၣ်မ့ၢ်ဒၣ်တၢ်ယိယိဖိရှဲရှဲဖိလီၤ. မ့ၢ်ဒၣ်တၢ်မၤလိလၢကစၢ်ယွၤဟ့ၣ်ပှၤတၢ်မၤလိလၢပကဘၣ်မၤလိက့ၤအီၤ ပကဘၣ်မူထွဲက့ၤအီၤဘၣ်နီၤ. အဃိသတးဒီး လၢတဂီၤညါအံၤ လၢဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအဃိသတးဒီး ယနီၢ်ကစၢ်ဒၣ်ဝဲ ယသးအိၣ်ဒုးသ့ၣ်နီၣ်ထီၣ်က့ၤ ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ် လၢဒ်သိးလၢဟံၣ်ဖိဃီဖိန့ၣ် ဒ်သိးပကအိၣ်ဒီးတၢ်ဃူတၢ်ဖိးအဂီၢ် ပကဘၣ်မၤတၢ်မနုၤလဲၣ်သ့ၣ်တဖၣ်န့ၣ် ကျဲဃုဘိလၢ ကစၢ်ယွၤဟ့ၣ်တ့ၢ်ပှၤတၢ်မၤလိအံၤန့ၣ် ပမၤလိအီၤဒီးပဒုးသ့ၣ်နီၣ်ထီၣ်လိာ်သကိးပသး, ဒီးပဝဲသ့ၣ်တဖၣ် ဒ်ဆၢကတီၢ်ခဲအံၤန့ၣ် ပလဲၤဒၣ်လၢလက်တွေ့အသိး စာတွေ့အသိးန့ၣ် ပဝဲသ့ၣ်တဖၣ် ခါဆူညါပကဘၣ်လီၤဝဲဒၣ် လက်တွေ့, လက်တွေ့ဒုန့ၣ် ပဝဲသ့ၣ်တဖၣ်တနီၤနီၤဒုပလီၤတ့ၢ်လံ ပမၤတ့ၢ်လံ ဘၣ်ဆၣ်သနာ်က့ဒီး လၢပတၢ်မၤတခါအံၤအဖီခိၣ်န့ၣ် ပကဘၣ်ခံကွၢ်စီကွၢ်က့ၤဘၣ်နီၤ. လၢပလက်တွေ့အဖီခိၣ်န့ၣ် ပဒိးန့ၢ်ဘၣ်တၢ်သူၣ်မံသးမံလံဧါ. ဒီးလၢပလက်တွေ့တခါအံၤအဖီခိၣ်န့ၣ် ပဒိးန့ၢ်ဘၣ်တၢ်သူၣ်ခုသးခုလံဧါ. မ့တမ့ၢ်ဘၣ်ဒီး လၢလက်တွေ့တခါအံၤအဖီခိၣ်န့ၣ် ပတၢ်န့ၣ်ကမၣ်အဖၢဒံးလီၤဧါ. အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်ဆိကမိၣ် ဒီးပကဘၣ်သံကွၢ်သံဒိးလီၤက့ၤပသး, ဒီးလၢဟံၣ်ဒူၣ်ဃီထၢပူၤန့ၣ် ပဝဲမိၢ်ပၢ်သ့ၣ်တဖၣ် ပဝဲဖိလံၤဒီပုၢ်ဒီဝဲၢ်သ့ၣ်တဖၣ် ပတၢ်ရ့လိာ်ဘၣ်ထွဲလိာ်သးန့ၣ် မ့ၢ်တၢ်ဒ်လဲၣ်. အအံၤမ့ၢ်တၢ်တခါလၢ ပဝဲသ့ၣ်တဖၣ် ပကဘၣ်မၤဂ့ၤထီၣ်က့ၤအီၤန့ၣ်လီၤ. အဃိသတးဒီးတဂီၤညါအံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢ ကစၢ်ယွၤအတၢ်မၤလိာ်ဃုထံၣ်လၢဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ် လၢပဝဲသ့ၣ်တဖၣ် ပကဘၣ်မူထွဲမၤထွဲအီၤန့ၣ်လီၤ. အဃိသတးဒီး လံာ်မးသဲဆၢဒိၣ် 7 ဆၢဖိ 24 စံးဘၣ်ပှၤလၢ မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသွံၣ်ဟံၣ်လၢလၢၢ်ခိၣ်တဂၤန့ၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ သွံၣ်ဟံၣ်လၢလၢၢ်ခိၣ်, ဒီးကမ့ၢ် ဟံၣ်ဒူၣ်ဃီထၢတဒူၣ်လၢ ကဲထီၣ်ဒိဂ့ၤတဲာ်ဘၣ်, ဒီးအဒိၣ်ကတၢၢ်န့ၣ် ပကမ့ၢ်ဟံၣ်ဒူၣ်ဃီထၢလၢ ပျဲကစၢ်ယွၤပၢတၢ်, ဒီးကမ့ၢ်ခရံာ်ဖိဟံၣ်ဒူၣ်ဃီထၢတဒူၣ်လၢ ကဲထီၣ်ဒိဂ့ၤတဲာ်ဘၣ် ဒိထီၣ်ထီ လၢပခိၣ်ပဃၢၤ လၢပှၤအါဒံအါဂီၢ်န့ၣ် မ့ၢ်တၢ်တခါလၢ ပဝဲ ပကဘၣ်သမံသမိးလီၤက့ၤပသး ဒီးပကဘၣ်မၤဂ့ၤထီၣ်က့ၤအီၤန့ၣ်လီၤ. အဃိသတးဒီး တလါညါအံၤဒ်မ့ၢ်ခရံာ်ဖိဟံၣ်ဖိဃီဖိအလါ အိၣ်ဒီးဆၢဂ့ၤဆၢဝါဘၣ်က့ၤ ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢအိၣ်ဒီးတၢ်ဃူတၢ်ဖိး, ကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢအိၣ်ဒီးတၢ်ဃူတၢ်မုာ် တၢ်ဃူတၢ်ဖိးအဂီၢ်န့ၣ် အဒိၣ်ကတၢၢ် ပကမ့ၢ်ပှၤလၢပာ်ဒိၣ်တုာ်ပာ်ဒိၣ်ယွၤ, ဒီးလၢဟံၣ်ဖိဃီဖိကဃူကဖိးအဂီၢ်န့ၣ် တၢ်လၢပကြၢးမၤအီၤသ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ မၤဂ့ၤထီၣ်က့ၤအီၤ ဒီးပကမူထွဲမၤထွဲအီၤလၢပတၢ်အိၣ်မူခါဆူညါန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲးန့ၣ်တက့ၢ်. တၢ်ဘျုး.